အဆိန့ၣ် သးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်လီၤ. ဒီးမဆါတၢ်ဘါစ့ၢ်ကီးန့ၣ် န့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်အသိးန့ၣ် ခဲကြၢးစၢးကရၢ သးစၢ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီးန့ၣ် ယန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် ခီဖျိလၢပကဟ့ၣ်ဂံၢ်ဟ့ၣ်ဘါသကိးလိာ်ပသး အဃိသတးဒီး ယနီၢ်ကစၢ်ဒၣ်ယဲ ပမ့ၢ်ဆိကမိၣ်ကွၢ်န့ၣ် ပမ့ၢ်ဒၣ်ပှၤကြၢးစၢးကရၢဖိသ့ၣ်တဖၣ်လီၤ. ပျဲထံဝံၤ တုၤလၢအသး 40, 40 အဖီခိၣ်တစဲး ဝဲမ့ၢ်ဝဲဒၣ်ပဝဲကြၢးစၢးကရၢဖိသ့ၣ်တဖၣ်အသိးန့ၣ် ယနီၢ်ကစၢ်ဒၣ်ယဲစ့ၢ်ကီးန့ၣ် ယပာ်ထွဲဒၣ်လၢကြၢးစၢးကရၢဖိလီၤ. အဃိသတးဒီး အလီၢ်အိၣ်လၢပဝဲသ့ၣ်တဖၣ် ပကဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်လီၤ. တစိၤလဲၤတစိၤဟဲ ဝဲမ့ၢ်ဝဲဒၣ်ပှၤကြၢးစၢးကရၢဖိသ့ၣ်တဖၣ်န့ၣ်လီၤ. အဃိသတးဒီးယဃုထဲလံာ်စီဆှံ ခံတီၤ, တတီၤဒုမ့ၢ်ဝဲဒၣ် တၢ်အိၣ်ဖှိၣ်အမီထိၣ်လီၤ. ယၤကိာ်အဆၢဖးဒိၣ် 4 အဆၢဖိ 8, ဖဲန့ၣ်ပာ်ဖျါဝဲဒၣ်လၢ ပကဘၣ်သူၣ်ဘူးပသးဆူအအိၣ်, ပမ့ၢ်သူၣ်ဘူးပသးဆူအအိၣ်ဒီးအဝဲ ကက့ၤသူၣ်ဘူးဆူပအိၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤပာ်ဖျါ ဟ့ၣ်ဂံၢ်ဘါပဝဲသ့ၣ်တဖၣ်ကိးဂၤဒဲး တၢ်မ့ၢ်တၢ်တီတခါန့ၣ်လီၤ. 21 ဆၢန့ၣ် မ့ၢ်ဝဲဒၣ် လံာ်ယိၤဘး 22 အဆၢဖိ 21 န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပဝဲခဲလၢာ် ပမၤန့ၢ်သကိးဝဲဒၣ်န့ၣ်လီၤ. ပကဘၣ်ရ့လိာ်သးဒီးကစၢ်ယွၤ, နမ့ၢ်ရ့လိာ်သးဒီးကစၢ်ယွၤန့ၣ် နကအိၣ်မူလီၤ. တၢ်ဂ့ၤကဘၣ်နၤလီၤ. လံာ်စီဆှံပာ်ဖျါဝဲဒၣ်. အဃိသတးဒီး မုၢ်ဂၤနၤန့ၣ် ယဆိကမိၣ် ယဘၣ်ဟ့ၣ်ဘါ ပဝဲကြၢးစၢးကရၢဖိသ့ၣ်တဖၣ် သးစၢ်သ့ၣ်တဖၣ် အခိၣ်တီမနုၤလဲၣ်. ဒီးဖဲန့ၣ် ယဆိကမိၣ်ကွၢ် ခဲအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, ကြၢးစၢးကရၢဖိသ့ၣ်တဖၣ်မ့ၢ်ဂ့ၤ, လၢတၢ်အိၣ်သးအဖီခိၣ်န့ၣ် ပကျဲသ့ၣ်တဖၣ်လီၤမၢ်, ပကလဲၤဆူညါအဂီၢ်န့ၣ် ပဘၣ်ဃုဝဲဒၣ်ပကျဲသ့ၣ်တဖၣ်ဒ်လဲၣ်. လၢဟံၣ်ဖိဃီဖိဒူၣ်ဖိထၢဖိအပူၤ, ခဲအံၤ ပသူၣ်ဘီၣ်သးစၢ်သ့ၣ်တဖၣ် တနီၤန့ၣ်တအိၣ်လၢတၢ်အိၣ်ဖှိၣ်အပူၤလၢၤဘၣ်, ဘၣ်လဲၤဖံးလဲၤမၤတၢ်လၢ ထံဂုၤကီၢ်ဂၤ, ဒ်န့ၣ်အသိးန့ၣ် တနီၤန့ၣ် အိၣ်ဝဲဒၣ်မျိုးမျိုးလၢတၢ်လဲၤခီဖျိသ့ၣ်တဖၣ်အဖီခိၣ်, အဃိသတးဒီး ယဲ တနံၤညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဘါသကိးလိာ်သး ခီဖျိလၢယၤဒီးယယွၤ အတၢ်ဘၣ်ထွဲ ကြၢးစၢးကရၢဖိသ့ၣ်ဧၢ, သူၣ်ဘီၣ်သးစၢ်သ့ၣ်ဧၢ, သုတၢ်အိၣ်မူန့ၣ် ခဲအံၤန့ၣ် ပမ့ၢ်ကွၢ်န့ၣ် ကစၢ်ယွၤတၢ်ဆိၣ်ဂ့ၤလီၤ. လၢတၢ်ကီတၢ်ခဲအပူၤဒၣ်လဲာ်န့ၣ် သုလဲၤခီဖျိဘၣ်ဝဲ, ပဝဲသ့ၣ်တဖၣ်ပလဲၤခီဖျိဘၣ်ဝဲ. ဘၣ်ဆၣ်သနာ်က့န့ၣ် လၢကျဲတကပၤန့ၣ် ယၤဒီးယယွၤ အတၢ်ဘၣ်ထွဲ အိၣ်ဝဲဒၣ်ဒ်လဲၣ်. ဝဲန့ၣ်ပကဘၣ်ဆိကမိၣ်လီၤတံၢ်လီၤဆဲးလီၤ. ယၤဒီးယယွၤ အဃိသတးဒီး တဘျီခီန့ၣ် ဘၣ်ဟံးန့ၢ်က့ၤတၢ်ဂံၢ်တၢ်ဘါ လၢကိၣ်ဘ့ၣ်ဆၢကတီၢ် ခဲအံၤတၢ်အိၣ်သးသ့ၣ်တဖၣ်အဖီခိၣ်ဒၣ်လဲာ်န့ၣ် တဘျီခီန့ၣ် ပအိၣ်ယံၤလီၤဒီးကစၢ်ယွၤ. အဃိသတးဒီး သးစၢ်တနီၤတဲဝဲဒၣ် ဟါအါ, တၢ်ဘါကၠိသ့ၣ်တဖၣ် ကးတံာ်ဃာ် ပတြီၤ, ပအဲၣ်ဒိးထီၣ်ကၠိ, ပအဲၣ်ဒိးသးဝံၣ်, အဲၣ်ဒိးသူၣ်ဝံၣ်သးဆဲ. ဘၣ်ဆၣ်ခဲအံၤန့ၣ် တၢ်လီၢ်တနီၤန့ၣ် ပတၢ်အိၣ်ဖှိၣ်သ့ၣ်တဖၣ် သရိာ်သ့ၣ်တဖၣ် ယအိးထီၣ်လံ, ပဘူၣ်သကိးဘါသကိးယွၤလံ, ဘၣ်ဆၣ်သးစၢ်သ့ၣ်တဖၣ်ဟဲတတုၤဘၣ်. အဃိသတးဒီးဘၣ်မနုၤအဃိလဲၣ်. ပဝဲသ့ၣ်တဖၣ်ပတၢ်ဘၣ်ထွဲ ယွၤဒီးပဝဲသ့ၣ်တဖၣ်ပတၢ်ဘၣ်ထွဲ the relationship of God and our, God and me အဝဲအံၤန့ၣ် အရ့ဒိၣ်ဝဲဒၣ်န့ၣ်လီၤ. အရ့ဒိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်န့ၣ် မိၢ်ဒီးပၢ်, ဒ်န့ၣ်အသိးန့ၣ် မိၢ်ဒီးဖိ, တၢ်ရ့လိာ်ဘၣ်ထွဲ အရ့ဒိၣ်ကတၢၢ်အီၤန့ၣ် ပမ့ၢ်ကွၢ်န့ၣ် အခဲအံၤန့ၣ် ကဲလီၤဝဲဒၣ်ဒ်လဲၣ်န့ၣ် တၢ်အဲၣ်ဒိး ပဒိးတၢ်အဲၣ်တီကဒၢကဒၢန့ၣ် တၢ်ရ့လိာ်ဘၣ်ထွဲအီၤန့ၣ် အခဲအံၤ phone ဖိသ့ၣ်တဖၣ် messenger ဖိသ့ၣ်တဖၣ် တၢ် မံပဲာ်လီၤ လၢဂီၤခီဘၣ်အံၤန့ၣ် Good morning, I love you ပတၢ်အဲၣ်တီန့ၣ် ပနှုတ်ဆက် ပဆဲးဆဲးဝါ, ဘၣ်ဆၣ်သနာ်က့န့ၣ် ကစၢ်ယွၤအီၤန့ၣ်တဘျီခီ လဲၤတုၤလၢတၢ်လီၢ်ဖဲလဲၣ်, ပတၢ်အဲၣ်တီအီၤန့ၣ်အရ့ဒိၣ် ကဲလီၤသးဒ်န့ၣ် သ့ဝဲဒၣ်. အဃိသတးဒီး ပဝဲကြၢးစၢးကရၢဖိသ့ၣ်တဖၣ် ပတၢ်လဲၤခီဖျိသ့ၣ်တဖၣ်အပူၤဒၣ်လဲာ်န့ၣ် ယွၤဒီးယၤ ယွၤဒီးပဝဲတၢ်ဘၣ်ထွဲ ကဘၣ်ဂ့ၤအါထီၣ် လၢခါဆူညါပတၢ်အိၣ်မူပူၤလီၤ. ခါဆူညါပတၢ်အိၣ်မူပူၤန့ၣ်လီၤ. အဃိသတးဒီးဖဲအံၤန့ၣ် ပမ့ၢ်ကွၢ်န့ၣ် ဖဲအံၤဒုးယဟ့ၣ်တကးအဒိလၢစီၤယိၤဘးလီၤ. စီၤယိၤဘးမ့ၢ်ပှၤတဂၤ လၢတူၢ်ဘၣ်ခီၣ်ဘၣ်, အဖိသ့ၣ်တဖၣ်လီၤမၢ်လၢတသီအတီၢ်ပူၤ, လၢခံန့ၣ် အဝဲတူၢ်ဘၣ်ခီၣ်ဘၣ်တၢ်ဆူးတၢ်ဆါအၢသ့ၣ်တဖၣ်, ယမ့ၢ်ဟ့ၣ်ဂံၢ်ဘါစီၤယိၤဘးအဂ့ၢ်န့ၣ် တနီၤန့ၣ် တဲယၤသရၣ်ဧၢ, ပမ့ၢ်ထံၣ်တၢ်ကီတၢ်ခဲ အဆၢကတီၢ်န့ၣ် သုအီၤန့ၣ် သုသရၣ်လၢဟ့ၣ်ဂံၢ်ဘါတၢ်စီၤယိၤဘးအဂ့ၢ်လီၤ. ဘၣ်ဆၣ်တမ့ၢ်ဒ်န့ၣ်ဘၣ်. လၢကျဲ ကိးကပၤတဲအဖီခိၣ်ဒၣ်လဲာ်န့ၣ် ပကဘၣ်ကွၢ်ထံက့ၤဒီး ပကဘၣ်ဟံးန့ၢ်သကိးတၢ်ဂံၢ်တၢ်ဘါလီၤ. အဝဲတူၢ်ဘၣ်ခီၣ်ဘၣ်တၢ်ဆူးတၢ်ဆါတုၤဒၣ်လဲာ်အမါတဲအီၤ ဆိၣ်သံနကစၢ်. စးထီၣ်ဖဲန့ၣ်န့ၣ် ပမ့ၢ်ကွၢ်န့ၣ် စီၤယိၤဘးနီၢ်ကစၢ်ဒၣ်ဝဲန့ၣ် တဆိၣ်သံဘၣ်. တီဒီးယွၤ, ရ့ဒီးယွၤ, ယွၤဒီး စီၤယိၤဘးတၢ်ဘၣ်ထွဲ လၢထံၣ်ဘၣ်တၢ်ကီတၢ်ခဲဆၢကတီၢ်ဒၣ်လဲာ်န့ၣ် ဂ့ၤအါထီၣ်ဝဲဒၣ်န့ၣ်လီၤ. အဃိသတးဒီးပဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ် ပကမၤလီၤတံၢ်က့ၤ ယွၤဒီးယၤအတၢ်ဘၣ်ထွဲ ဒ်သိးဒီးကဂ့ၤအါထီၣ်အဂီၢ်န့ၣ်လီၤ. အဃိသတးဒီးတဘျီခီန့ၣ် ပမ့ၢ်ဆက်ဖုန်းန့ၣ် တဘျီခီပ line တန့ၢ်, line တန့ၢ် အဆၢကတီၢ်န့ၣ် ဖုန်းညီဂီၤစ့ၢ်တဲဝဲဒၣ် လူကြီးမင်းခေါ်ဆိုသောဖုန်းသည် ဧရိယာပြင်ပသို့ ရောက်ရှိနေပါသောကြောင့် ခေါ်ဆို၍မရနိုင်ပါ. တဘျီခီပကဲလီၤဒ်န့ၣ်, line တဂ့ၤဧါ မ့တမ့ၢ်ဒီး data တအိၣ်ဧါ မ့တမ့ၢ်ဒီး ကတ်ဟးဂီၤဧါ, ဝဲန့ၣ်ပကဘၣ်ဆိကမိၣ်လီၤ. ယွၤဒီး ပဝဲသ့ၣ်တဖၣ် လၢပတၢ်ဘၣ်ထွဲသ့ၣ်တဖၣ်အဖီခိၣ်ဒၣ်လဲာ်န့ၣ် ဒ်သိးဒီးကဂ့ၤအဂီၢ်, အဃိသတးဒီးခဲအံၤပမ့ၢ်ကွၢ်န့ၣ် ပဝဲသ့ၣ်တဖၣ် ခဲအံၤပသူ internet line မ့ၢ်တဂ့ၤန့ၣ် ပမၤဒ်လဲၣ်. ခဲအံၤန့ၣ် ပပှ့ၤ Wi-Fi wireless network ထဲန့ၣ် ခဲအံၤန့ၣ် Wi-Fi ထဲန့ၣ် အိၣ်အါမးလီၤ မြန်မာ net မနုၤမတၤ ဆိဒီးပမၤဂ့ၤထီၣ် ဒ်သိးဒီးပကဖးဘၣ်တၢ်ကစီၣ်သ့ၣ်တဖၣ်, ဒ်သိးဒီးပကထံၣ်ဘၣ်တၢ်ဂီၤသ့ၣ်တဖၣ်, ဒ်သိးဒီးပကဆှၢဘၣ် message သ့ၣ်တဖၣ်အဂီၢ်န့ၣ် ပမၤဂ့ၤထီၣ်က့ၤ ဒ်န့ၣ်အသိးလီၤ. ပဝဲခရံာ်ကရၢဖိသ့ၣ်တဖၣ် ပဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ် ပကဘၣ်မၤဂ့ၤထီၣ် ယွၤဒီးပဝဲသ့ၣ်တဖၣ် တၢ်ဘၣ်ထွဲသ့ၣ်တဖၣ်စ့ၢ်ကီးန့ၣ် လိၣ်ဝဲဒၣ်န့ၣ်လီၤ. မ့ၢ်ကဲလီၤ လူကြီးမင်းခေါ်ဆိုသောဖုန်းသည် ဧရိယာပြင်ပသို့ ရောက်ရှိနေပါသောကြောင့် ခေါ်ဆို၍မရနိုင်ပါ. ကစၢ်ယွၤန့ၣ်အဲၣ်ပှၤလီၤ. ဘၣ်ဆၣ်သနာ်က့န့ၣ် မ့ၢ်အါထီၣ်န့ၣ်ဒုး အဃိသတးဒီးတနီၤန့ၣ် တဲ ပဝဲသ့ၣ်တဖၣ် သု ကစၢ်ယွၤန့ၣ် ပှၤမၤသံတၢ်အါမး, မၤသံတၢ်အါမး, ပှၤမၤသံတၢ်. ဆိဒီးတဘျီခီန့ၣ် လံာ်စီဆှံပူၤ ဒ်ပာ်ဖျါတ့ၢ်လံအသိး လၢလံာ်စီဆှံလီၢ်လံၤတကတြူၢ်ပာ်ဖျါတ့ၢ်လံအသိးန့ၣ် ပမ့ၢ်ကွၢ်န့ၣ်ဒုး ပှၤမၤသံတၢ်လီၤ. ဘၣ်ဆၣ်သနာ်က့န့ၣ် လၢကျဲတကပၤန့ၣ် ပှၤအံၣ်စရ့လးဖိသ့ၣ်တဖၣ်နီၢ်ကစၢ်ဒၣ်ဝဲ အတၢ်အိၣ်မူ တီဒီးယွၤကစီဒီဧါ, အဝဲအံၤစ့ၢ်ကီးန့ၣ် ပကဘၣ်ဆိကမိၣ်လီၤ. ဒီးလံာ်စီဆှံပူၤ ပမ့ၢ်ကွၢ်န့ၣ် စီၤယိၤသးအနီၢ်ကစၢ်ဒၣ်ဝဲ, ဒီးအဝဲသ့ၣ်တဖၣ်ဆါအီၤ တဆီဘၣ်ဆီန့ၣ် အဝဲလဲၤတုၤလၢပှၤတခီပီမုၣ်ဖိအကျါ, ဘၣ်ဆၣ်သနာ်က့န့ၣ် အဝဲတီဒီးကစၢ်ယွၤ, ယွၤဒီးစီၤယိၤသးအတၢ်ဘၣ်ထွဲအဖီခိၣ်ဒၣ်လဲာ်န့ၣ် အဝဲ တသမၢဘၣ်, တီဒီးယွၤထီဘိတဘိယူၢ်ဃီ, တၢ်ကွဲန့ၢ်လွဲန့ၢ်သ့ၣ်တဖၣ်, တၢ်ဆီၣ်သနံးသ့ၣ်တဖၣ် မ့ၢ်ဟဲအိၣ်ထီၣ်ဝဲဒၣ်အါမးဘၣ်ဆၣ်သနာ်က့န့ၣ် အဝဲတီဒီးကစၢ်ယွၤအဃိသတးဒီး လၢခံကတၢၢ်န့ၣ် ဒိးန့ၢ်ဘၣ်က့ၤ တၢ်ဆိၣ်ဂ့ၤဆိၣ်ဝါလီၤ. အဃိသတးဒီးပဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ် စိၤဆၢကတီၢ်တၢ်လဲၤခီဖျိသ့ၣ်တဖၣ်အဖီခိၣ်ဒၣ်လဲာ်န့ၣ် ပကဘၣ်တီဒီးယွၤလီၤ. နမ့ၢ်တီဒီးယွၤန့ၣ် ပသမၢလီၤတအိၣ်ဘၣ်. အဝဲကဆိၣ်ဂ့ၤဒီးကဆှၢခီဖျိပှၤ, ဒ်န့ၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပကမ့ၢ်ပှၤသ့ၣ်တဖၣ်လၢ အလၢပှဲၤဒီးတၢ်ဆိၣ်ဂ့ၤန့ၣ်လီၤ. အဃိသတးဒီးလၢတၢ်ဂ့ၢ်ဖိတခါအံၤအဖီခိၣ်န့ၣ် ပကမၤလိသကိး 20 ဘီသၢဘီဖိလီၤ. 20 ဘီသၢဘီဖိလီၤ. တဲတဘီန့ၣ် ယၤဒီးယယွၤအတၢ်ဘၣ်ထွဲ ကဂ့ၤအါထီၣ်အဂီၢ်န့ၣ် မၤလီၤတူာ်နတၢ်ဘၣ်ထွဲခီဖျိလၢယွၤတဂ့ၤ. တဘျီခီ ပတၢ်ဖံးအီၣ်မၤအီၣ် ဒ်သိးန့ၣ် တၢ်ကီတၢ်ခဲသ့ၣ်တဖၣ် တၢ်ဆီၣ်သနံးသ့ၣ်တဖၣ်အိၣ်ထီၣ်ဝဲဒၣ် လၢပတၢ်အိၣ်မူပူၤအဆၢကတီၢ်ဒၣ်လဲာ်န့ၣ် လီၤတူာ်သ့ဝဲဒၣ်လီၤ. လီၤတူာ်သ့ဝဲဒၣ်န့ၣ်လီၤ. တဘျီခီ ပတၢ်လဲၤခီဖျိ ဘီၣ်ဘီၣ်ညီညီ ပဒိးန့ၢ်ဘၣ်က့ၤတၢ်သူၣ်ခုသးခု တၢ်ဆိၣ်ဂ့ၤဆိၣ်ဝါအလၢပှဲၤဆၢကတီၢ်စ့ၢ်ကီးန့ၣ် ပမ့ၢ်ကွၢ်န့ၣ် ဖဲန့ၣ်န့ၣ် ပတၢ်ဘၣ်ထွဲလီၤတူာ်ဝဲဒၣ်သ့ဝဲန့ၣ်လီၤ. အဝဲအံၤပကဘၣ်ပလီၢ်ပသးလီၤ. အဃိသတးဒီး ယဲဒုး လၢကျဲတကပၤန့ၣ် ယဆိကမိၣ်ဂ့ၤထီၣ်က့ၤ ကျဲလၢပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ် သူၣ်ဘီၣ်သးစၢ်သ့ၣ်တဖၣ် စးထီၣ်လၢ 2017, 18, 19 အဆၢကတီၢ်ပူၤန့ၣ် ပမ့ၢ်ကွၢ်န့ၣ် ပှၤတၢ်ကဲထီၣ်လိၣ်ထီၣ် IT သ့ၣ်တဖၣ်စ့ၢ်ကီးန့ၣ် လိၣ်ထီၣ်ထီထီၣ်, ဒ်န့ၣ်အသိးန့ၣ် ပဖိပလံၤသ့ၣ်တဖၣ် သးစၢ်သ့ၣ်တဖၣ်စ့ၢ်ကီးန့ၣ် ဃုအဝဲသ့ၣ်အကျဲဒီး လၢ online န့ၣ် ဒိးန့ၢ်ဘၣ် scholarship သ့ၣ်တဖၣ်, ပသးခုလီၤ. ဘၣ်ဆၣ်စံးတၢ်န့ၣ် လၢအလီၢ်ခံန့ၣ် တၢ်လၢ ဆီၣ်သနံးပှၤသ့ၣ်တဖၣ် ကဟဲအိၣ်ထီၣ်ဝဲဒၣ်လီၤ. အဃိသတးဒီးလၢတကပၤန့ၣ် ဒိၣ်ထီၣ်လဲၢ်ထီၣ် ဘၣ်ဆၣ်သနာ်က့န့ၣ် လၢကျဲတကပၤစ့ၢ်ကီးန့ၣ် ပသးစၢ်သ့ၣ်တဖၣ် ပမ့ၢ်ဒုးလဲၤဆူတၢ်ဟးဂူာ်ဟးဂီၤအကျဲသ့ၣ်တဖၣ်စ့ၢ်ကီး အိၣ်ဝဲဒၣ်န့ၣ်လီၤ. အဃိသတးဒီးပယီၤတၢ်ကတိၤစံးဝဲဒၣ် သုံးတိုက် ဆေးမသုံးတိုက်ရင်တော့ ဆေးမဖြစ်ဘူး. အဃိသတးဒီး တဘျီခီၣ်စ့ၢ်ကီးန့ၣ် လၢတၢ်ဒိၣ်ထီၣ်ထီထီၣ် တၢ်လဲၤခီဖျိသ့ၣ်တဖၣ်အဖီခိၣ်ဒၣ်လဲာ်န့ၣ် တၢ်ကဲဘျုးအိၣ်အသိးန့ၣ် ပဝဲသးစၢ်သ့ၣ်တဖၣ်အဂီၢ် တၢ်လၢ မၤလီၤစုပတ့သ့ၣ်တဖၣ်စ့ၢ်ကီးန့ၣ် အိၣ်ထီၣ်ဝဲဒၣ်. အဃိသတးဒီးအဝဲအံၤန့ၣ် ကဲထီၣ်ဝဲဒၣ်ဒ်လဲၣ်န့ၣ် ပမ့ၢ်လူၤပိာ်ထွဲလၢကျဲတကပၤန့ၣ် ယၤဒီးယွၤ တၢ်ဘၣ်ထွဲလီၤတူာ်သ့ဝဲဒၣ်န့ၣ်လီၤ. တဘျီခီၣ်ပဆိကမိၣ်လီၤဘၣ်, အခဲအံၤန့ၣ် ပတၢ်သ့တၢ်ဘၣ်သ့ၣ်တဖၣ် အခဲအံၤန့ၣ် ပဃုကျဲဒီး ပဒိးန့ၢ်ဘၣ်က့ၤ တဘျီခီၣ်န့ၣ် ပမၤပဖံးတၢ်မၤတၢ် တၢ်ကဲထီၣ်လိၣ်ထီၣ်, အဃိသတးဒီး ပတလဲၤတုၤဆူတၢ်ဘါယွၤကၠိလၢၤဘၣ်. ဒ်အသိးန့ၣ် သးစၢ်တၢ်ရဲၣ်တၢ်ကျဲၤသ့ၣ်တဖၣ်အဖီခိၣ်ဒၣ်လဲာ်န့ၣ် ပတဟဲပာ်ဖှိၣ်လၢၤဘၣ်. လၢ 2020 စးထီၣ် ကိၣ်ပ့ၤအဆၢကတီၢ် ဖဲန့ၣ်န့ၣ် ပထံၣ်ဘၣ်တၢ်ကီတၢ်ခဲ တဆီဘၣ်တဆီ 2022 line သ့ၣ်တဖၣ်လီၤမၢ်, ဒ်အသိးန့ၣ် data သ့ၣ်တဖၣ်အပှ့ၤထီၣ်, ပဝဲသူၣ်ဘီၣ်သးစၢ်သ့ၣ်တဖၣ် ဟဲက့ၤကဒါက့ၤဆူလီၢ်ခံလီၤ. စးထီၣ်ဖဲန့ၣ်န့ၣ် အဝဲစ့ၢ်ကီးန့ၣ်မ့ၢ်တၢ်သးတမုာ်လီၤ. အဃိသတးဒီး ယဲဒုး ယဟံးန့ၢ်က့ၤတၢ်ဂံၢ်တၢ်ဘါခီဖျိလၢလၢညါန့ၣ် ပန့ၢ်ဘၣ်တၢ်ခွဲးတၢ်ယာ်သ့ၣ်တဖၣ်, ပဝဲသူၣ်ဘီၣ်သးစၢ်သ့ၣ်တဖၣ် ပန့ၢ်ဘၣ်တၢ်ခွဲးတၢ်ယာ်သ့ၣ်တဖၣ်, ဘၣ်ဆၣ်သနာ်က့န့ၣ် တဘျီခီၣ်န့ၣ် ပအဆက်အသွယ်ပြတ် ပတၢ်ဘၣ်ထွဲလီၤတူာ်ဒီးကစၢ်ယွၤအဃိ, ကစၢ်ယွၤက့ၤသိၣ်က့ၤသီက့ၤပှၤ. အဃိသတးဒီးယဲဒုး လၢတၢ်အိၣ်သးအဖီခိၣ်န့ၣ် ယက့ၤဟံးန့ၢ်က့ၤတၢ်ဂံၢ်တၢ်ဘါလီၤ. အဃိသတးဒီး ပသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် လၢပတၢ်လဲၤခီဖျိသ့ၣ်တဖၣ်အဖီခိၣ်ဒၣ်လဲာ်န့ၣ် ကွၢ်ထံက့ၤဒီး က့ၤဟံးန့ၢ်က့ၤသု တၢ်အိၣ်မူပူၤ ခီဖျိတၢ်လဲၤခီဖျိသ့ၣ်တဖၣ်အဖီခိၣ် တၢ်ဂံၢ်တၢ်ဘါ, အဝဲန့ၣ်အရ့ဒိၣ်ဝဲဒၣ်န့ၣ်လီၤ. အရ့ဒိၣ်ဝဲဒၣ်န့ၣ်လီၤ. နမ့ၢ်သ့ၣ်ညါနတၢ်လဲၤခီဖျိသ့ၣ်တဖၣ်အဖီခိၣ်, ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်ဒၣ်လဲာ် နမ့ၢ်မၤဂ့ၤထီၣ်က့ၤန့ၣ် ယၤဒီးယွၤ တၢ်ဘၣ်ထွဲန့ၣ် တလီၤတူာ်လၢၤဘၣ်. အဝဲအံၤမ့ၢ်ဝဲဒၣ်ကျဲတခါလၢ ပကဘၣ်မၤဂ့ၤထီၣ်က့ၤန့ၣ်လီၤ. ကျဲတခါလၢ ပကဘၣ်မၤဂ့ၤထီၣ်က့ၤန့ၣ်လီၤ. အဃိသတးဒီး ယတဲန့ၢ်ယတၢ်လဲၤခီဖျိလီၤ. ယတဲန့ၢ်ယတၢ်လဲၤခီဖျိဒ်လဲၣ်န့ၣ်, ယတထီၣ်လံာ်စီဆှံကၠိအဆၢကတီၢ်ဒၣ်လဲာ်န့ၣ်, ယဲန့ၣ် ကြဲးစဲးကရၢခိၣ်န့ၣ် လၢဟီၣ်ကတၢၢ်န့ၣ် ယဒိးန့ၢ် နှစ်အကြာဆုံးဆု, ယမၤတၢ်လၢ ကြဲးစဲးကရၢခိၣ်တဂၤအသိး, ယဒိးန့ၢ်ဘၣ်တၢ်လၤတၢ်ကပီၤအမဲာ်, ဘၣ်ဆၣ်သနာ်က့န့ၣ် ကဲလီၤဝဲဒၣ်ဒ်လဲၣ်န့ၣ် ယတၢ်အိၣ်မူအီၤန့ၣ် ယမၤတၢ်လၢတၢ်အိၣ်ဖှိၣ်ပူၤလီၤ. ဘၣ်ဆၣ်သနာ်က့န့ၣ် လၢကျဲတကပၤန့ၣ် ဒ်တၢ်မၤအိၣ်အဃိသတးဒီးယမၤလီၤ. ဘၣ်ဆၣ်တၢ်ရ့ဒီးယွၤ, ဒ်န့ၣ်အသိးန့ၣ် လၢ တၢ်ဘၣ်ထွဲဒီးကစၢ်ယွၤ အဖီခိၣ်ဒၣ်လဲာ်န့ၣ် တၢ်ဘၣ်ထွဲတၢ်လီၤဟိသ့ၣ်တဖၣ်အိၣ်ဝဲဒၣ်. ယကဲလီၤခိၣ်နၢ်ဒီး ယမဲာ်ပှၤတဂၤတဂၤတဂၤဒီး တဘျီကီး ယတလဲၤတုၤဆူတၢ်ဘါကၠိအိၣ်ဝဲဒၣ်. ကဲထီၣ်ဝဲဒၣ်ခိၣ်နၢ်ဒ်န့ၣ်တဂၤ, ဒီးတဆီတဆီန့ၣ် ယက့ၤကွၢ်ထံက့ၤတၢ်ဝဲအံၤတမ့ၢ်ဒံးဘၣ်, ဒီးယဘၣ်က့ၤဆီတလဲက့ၤ ယဘၣ်က့ၤဆီတလဲက့ၤ ယတၢ်လဲၤခီဖျိသ့ၣ်တဖၣ်အဖီခိၣ်ဒၣ်လဲာ် ယကဲထီၣ် ကြဲးစဲးကရၢခိၣ်တဂၤလီၤ. ဘၣ်ဆၣ်သနာ်က့န့ၣ် ယတၢ်အိၣ်မူန့ၣ် တကဲထီၣ်တၢ်ကပီၤ, ဒီးတကးဒံးဘၣ် ပထံၣ်ဘၣ် သူၣ်ဘီၣ်သးစၢ်တနီၤ တၢ်ရ့ဒီးယွၤ, တၢ်ဘၣ်ထွဲဒီးယွၤအဖီခိၣ်ဒၣ်လဲာ်န့ၣ် လီၤတူာ်ဝဲဒၣ် ဒ်လဲၣ်န့ၣ် တဘျီခီန့ၣ် ပသူၣ်ဘီၣ်သးစၢ်သ့ၣ်တဖၣ်န့ၣ် လၢကြဲးစဲးကရၢဆၢကတီၢ် တၢ်ဘါဆၢကတီၢ်န့ၣ် ကဲပကမၤသကိးတၢ်လီၤ. နဲန့ၣ်နကဘၣ်ဖးလံာ်စီဆှံ, နဲန့ၣ်နကဘၣ်သးဝံၣ်တၢ်, နဲန့ၣ်နကဘၣ်ပၢၤလီၢ်ဆ့ၣ်နီၤ. နွံဝဲန့ၣ်န့ၣ် ပှၤသ့ၣ်တဖၣ်တဟဲနီတဂၤလၢၤဘၣ်. ပှၤဒ်န့ၣ်စ့ၢ်ကီးအိၣ်ဝဲဒၣ်. အဃိသတးဒီး ဖဲန့ၣ် ပမ့ၢ်ကွၢ်က့ၤန့ၣ် ဒ်ပမ့ၢ်ပှၤကြဲးစဲးကရၢဖိသ့ၣ်တဖၣ်အသိး, ဒ်ပမ့ၢ်ပှၤသးစၢ်သ့ၣ်တဖၣ်အသိးန့ၣ် ပကဘၣ်ဟံးန့ၢ်ပမူပဒါ, ပကဘၣ်မၤလၢပှဲၤပမူပဒါ, အဝဲန့ၣ်မး ပမ့ၢ်တဲန့ၣ် ယွၤဒီးယၤ, ယွၤဒီးသု, ပတၢ်ဘၣ်ထွဲသ့ၣ်တဖၣ် အဆၢတလီၤတူာ် အတၢ်ဘၣ်ထွဲသ့ၣ်တဖၣ် တဟးဂူာ်ဟးဂီၤ. အဃိသတးဒီး ဒီပုၢ်ဝဲၢ်သ့ၣ်ဧၢ, ခါဆူညါပတၢ်လဲၤခီဖျိ အဃိသတးဒီး ယဲဒုး မိၢ်တၢ်ဖှိၣ်တဖှိၣ်အံၤန့ၣ် မဆါခဲစ့ၢ်ကီး ယတဲအီၤလီၤ. ယဘၣ်ဟံးန့ၢ်တၢ်ဂံၢ်တၢ်ဘါ တဘျီတခီၣ်န့ၣ် ဘၢၣ်ကဝီၤတၢ်အိၣ်သးအဖီခိၣ်ဒၣ်လဲာ်န့ၣ် မၤကီမၤခဲပတၢ်စူၢ်တၢ်နာ်, ဒ်သိးန့ၣ် မၤဂ့ၤထီၣ်က့ၤပတၢ်စူၢ်တၢ်နာ်, ဒ်သိးန့ၣ် ဆှၢက့ၤဆူတၢ်ဟးဂူာ်အကျဲ, ဆှၢက့ၤလၢကစၢ်ယွၤအဂီၢ်ထံး အိၣ်လီၤ အိၣ်မျိုးမျိုးလီၤ ဘၢၣ်စၢၤန့ၣ် ဘၣ်ဆၣ်သနာ်က့န့ၣ် တၢ်လီၢ်တတီၤအံၤန့ၣ် ယသးခုလီၤ. အဃိသတးဒီး ယဟဲဒီးရ့တံၤရ့သကိး လၢအိၣ်ဘှံးနံၤတၢ်ရဲၣ်တၢ်ကျဲၤတခါဘၣ်တခါ, ယသူၣ်ပိၢ်သးဝး, ယသူၣ်ပိၢ်သးဝး, အဃိသတးဒီးအဝဲအံၤမ့ၢ်ဝဲဒၣ် ကျဲတခါလၢဒ်သိးဒီးအတလီၤတူာ်ဒီး ကစၢ်ယွၤ တၢ်ဘၣ်ထွဲသ့ၣ်တဖၣ်အကဂ့ၤအါထီၣ်အဂီၢ်လီၤ. အဃိသတးဒီး တၢ်လီၢ်တတီၤအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပဘၣ်စံးဘျုးခိၣ်နၢ်သ့ၣ်တဖၣ်န့ၣ်လီၤ. ခိၣ်နၢ်သ့ၣ်တဖၣ် သူၣ်ကျဲတ့ၢ်နံၤလၢသုဂီၢ်အဂ့ၤကတၢၢ်, အသိးန့ၣ်သုသ့ၣ်တဖၣ်စ့ၢ်ကီးန့ၣ် ပကဘၣ်နၢ်ပၢၢ်ပတၢ်မ့ၢ်တၢ်ဒီး ပတၢ်မူထွဲမၤထွဲသ့ၣ်တဖၣ်, ဒီးပကမၤသကိးတၢ်လၢ ကစၢ်အတၢ်ဖံးတၢ်မၤ ပှဲၤဒီးတၢ်သူၣ်ခုသးခု, ခဲအံၤန့ၣ် ဖိဆံးသ့ၣ်တဖၣ်ဒၣ်လဲာ်န့ၣ် မၤသကိးတၢ်လီၤ. သီတူၢ် ယူၤချ့လ့ ဒ်န့ၣ်အသိးန့ၣ် မဆါခဲပထံၣ်ဘၣ်လီၤ. အဝဲအံၤမ့ၢ်တၢ်သးခုလီၤ. အဝဲအံၤမ့ၢ်ဝဲဒၣ် တၢ်ဟ့ၣ်ခီဟ့ၣ်နီၤပဖိပလံၤသ့ၣ်တဖၣ် ဒ်သိးဒီးအသုတလီၤတူာ်ဒီးကစၢ်ယွၤ, တၢ်ဘၣ်ထွဲသ့ၣ်တဖၣ် အသုတဟါမၢ်တဂ့ၤအဂီၢ်န့ၣ်လီၤ. အဃိသတးဒီး ဒီပုၢ်ဝဲၢ်သ့ၣ်ဧၢ, ဒ်သိးဒီးယွၤဒီးယၤ တၢ်ဘၣ်ထွဲကဂ့ၤအါထီၣ်အဂီၢ်န့ၣ် တဲတဘီန့ၣ် တၢ်ဘၣ်ထွဲအသုတလီၤတူာ်တဂ့ၤအဂီၢ်န့ၣ် ပကဘၣ်ဂုာ်ကျဲးစၢး မူထွဲမၤထွဲအဂ့ၤကတၢၢ်န့ၣ်လီၤ. ခံဘီတဘီန့ၣ် တဘၣ်လီန့ၢ်ယွၤဘၣ်. တဘျီကီးယၤဒီးယယွၤအဘၢၣ်စၢၤန့ၣ် ပလီတၢ်, ပလီတၢ်သ့န့ၣ် ဒ်ပှၤကညီန့ဆၢၣ်အသိးန့ၣ် ပညၣ်နံၤညၣ်နဲအီၤန့ၣ် ဂ့ၤအါန့ၢ်ဒံးလၢတၢ်ဂ့ၤတကပၤ ပမ့ၢ်ကွၢ်န့ၣ်လၢလံာ်စီဆှံပူၤန့ၣ် လၢအ့ဒံးတၢ်သၣ်လီၤန့ၣ် စးနီၢ်အံၤအူ ကစၢ်ယွၤတ့လီၤပှၤခံဂၤ, ဒီးဟါခီဟါဂီၤန့ၣ် ကစၢ်ယွၤဟဲရ့ဒီးအဝဲသ့ၣ်, ဘၣ်ဆၣ်စးထီၣ်လၢအဝဲသ့ၣ်မၤကမၣ်ဘၣ်ကစၢ်ယွၤ, တဒိကနၣ်ကစၢ်ယွၤအကလုၢ်အဆၢကတီၢ်န့ၣ် ကဲထီၣ်ဝဲဒၣ်ဒ်လဲၣ်. ကစၢ်ယွၤဟဲကဝီၤ, စးထီၣ်နီၢ်အံၤအူ သုအိၣ်ဖဲလဲၣ်. ပှၤရဲန့ၣ် ဖဲန့ၣ်ဆၢကတီၢ်န့ၣ် ထံၣ်လီၤက့ၤအတၢ်ကမၣ်ဒီး လဲၤအိၣ်လၢ မၤဘၢလီၤအသး စးထီၣ်ဒ်န့ၣ် ပမ့ၢ်ကွၢ်န့ၣ် ပကထံၣ်ဘၣ်လီၤ. အဃိသတးဒီး ပဝဲကျဲးစၢးကရၢဖိသူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ် ပကဘၣ်ကွၢ်ထံက့ၤလီၤ. တဘျီခီန့ၣ် ပလီန့ၢ်ကစၢ်ယွၤ ယတၢ်အိၣ်မူန့ၣ် ယလီန့ၢ်ကစၢ်ယွၤအိၣ်, ယဖုအီၤန့ၣ်သရၣ်ဒိၣ်လီၤ. သရၣ်ဒိၣ်အီၤန့ၣ် အဖိ ယဖုသရၣ်ဒိၣ်အီၤန့ၣ် ဟဲပာ်ထီၣ်စုလၢယခိၣ်, ဒီးဃ့ဘါထုကဖၣ်န့ၢ်ယၤ, ဝ့ဘံၣ်ဧၢ, နမ့ၢ်ဒိၣ်လီၤန့ၣ် နကဘၣ်ကဲထီၣ်ပှၤမၤတၢ်သးခုကစီၣ်. ယဲယမၤတၢ်လဲၤကျဲးစၢးကရၢကရၢခိၣ် ဘၣ်ဆၣ်သနာ်က့န့ၣ် ကထီၣ်လံာ်စီဆှံကၠိအဂီၢ်န့ၣ် လီၤဝဲ ယတၢ်သးစၢၢ်ဆၢတအိၣ်ဘၣ်. အဃိသတးဒီးယတဲဖဲန့ၣ်ဒ်လဲၣ်, မကောင်းကြောင်းဘိ ပှၤလၢထီၣ်လံာ်စီဆှံကၠိရဲန့ၣ် ပှၤထဲအီၤတန့ၢ်, ပှၤဝဲန့ၣ်အဃိန့ၣ် ပှၤရှဲလီၤ ဒ်န့ၣ်, ဒီးတဆီဘၣ်တဆီန့ၣ် ကစၢ်ယွၤအတၢ်ဃုထၢဒီး ကစၢ်ယွၤမၤတၢ်လီၤလး, ယဲဒုးယလီန့ၢ်ကစၢ်ယွၤလီၤ, မ့ၢ်ယကထီၣ်လံာ်စီဆှံကၠိလီၤ, ဘၣ်ဆၣ်ယတထီၣ်ဘၣ်. ဒ်န့ၣ်အသိးန့ၣ် တဆီဘၣ်တဆီန့ၣ် ယထီၣ်အတီၤဆံ, ယထီၣ်အတီၤဆံအဆၢကတီၢ်န့ၣ် ယဃ့ဘါထုကဖၣ်အတီၤ 10 န့ၣ် ကီတခဲဒိၣ်မး, ဒ်သိးန့ၣ် ဖဲန့ၣ်အဆၢကတီၢ်န့ၣ် ပမ့ၢ်တဲန့ၣ် ပထီၣ်လၢကျူရှင်တန့ၢ်အီၤ, ဆိဒီး ကဖျိအတီၤ 10 အဂီၢ်န့ၣ် ဖဲန့ၣ်န့ၣ် ကီခဲမနုၤညါ, ဘၣ်ဆၣ်သနာ်က့န့ၣ် ဖဲန့ၣ် ကဲထီၣ်သးလၢယဆိၣ်ဒီးယွၤ ပုံစံမျိုး, ကစၢ်ယွၤဧၢ, ဒုးဖျိအတီၤ 10, ယမ့ၢ်ဖျိအတီၤ 10 န့ၣ် ယကလဲၤထီၣ်လံာ်စီဆှံကၠိလီၤ. ဘၣ်ဆၣ် ယဖျ့လံာ်အဆၢကတီၢ်န့ၣ် ယတၢ်ဖျါထီၣ်ဒီး ယလဲၤဖျ့အတီၤ 10 န့ၣ် ယဖျ့ဘၣ်, ယဖျ့ဘၣ်တန့ၢ်ဧါန့ၣ်, ယဖျ့ဒုးယဖျ့ဘၣ်ဆၣ်သနာ်က့န့ၣ် ယဆိကမိၣ် ယကလီၤတဲာ်လီၤ. အဃိသတးဒီး အစဲထွဲလီၤအဆၢကတီၢ်န့ၣ် ယတလဲၤကွၢ်လၢၤ, ဒီးဖဲန့ၣ်န့ၣ် ယသရၣ်မုၣ်တဂၤအံၤန့ၣ် လဲၤကွၢ်ဒီး ဝ့ဘံၣ်ဧၢ, နဖျိအတီၤ 10, ဟါ, ဖဲန့ၣ် ယသူၣ်ခုသးခုဒီး ဘၣ်ဆၣ်သနာ်က့န့ၣ် မ့ၢ်ကဲယအဲၣ်လီၤတခါလဲၣ်, ယမံဖျိထီၣ်စံန့ၣ် ယကထီၣ်လံာ်စီဆှံကၠိန့ၣ် ယတထီၣ်ဒံးဘၣ်နီၤ, ဖဲန့ၣ်န့ၣ် ငဲၢ်ဖၠါအီၣ်ယၤ တၢ်ဆါအီၣ်ယၤ, ဃဲၤသံဃဲၤကျိၤနတၢ်န့ၣ် တုၤဒၣ်လဲာ် အဆ့ၣ်န့ၣ်တဂ့ၤလဲၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤပာ်မူယၤလီၤ. ပာ်မူယၤဒီးယက့ၤအိၣ်ဆူၣ်ထီၣ် ဖဲန့ၣ်သးမ့ၢ်ယတမဲဒံးလီၤ. ဒီးယတဲယမိၢ်ယပၢ်တဲ, ကဲယကလဲၤဆူထံဂၤကီၢ်ဂၤ, ယမိၢ်ယပၢ်တဲ တပျဲယၤဘၣ်. ခံဘျီတဘျီ, သၢဘျီတဘျီ, လၢခံယသးဒိၣ်ယမိၢ်ယပၢ်တဲ, ယတဲ ကဲမ့ၢ်ဒ်န့ၣ် ယကလဲၤထီၣ်လံာ်စီဆှံကၠိ, တဲယမိၢ်ယပၢ်တဲစံးဆၢဒ်လဲၣ်, သုဆိကမိၣ်ဒ်လဲၣ်, လဲၤစ့ၢ်ကီး, ဟါအါ, ပသးဒိၣ်ဒါ နတအဲၣ်ဒိးလဲၤလံာ်စီဆှံကၠိန့ၣ် ဘၣ်နအဲၣ်ဒိးထွဲလၢထံဂၤကီၢ် နအဲၣ်ဒိးဃုကျိၣ်စ့န့ၣ်, ဘၣ်ဆၣ်သနာ်က့န့ၣ် ယမိၢ်ယပၢ်လဲၤ ဆိုတော့ ယဘၣ်ဟဲထီၣ်လံာ်စီဆှံကၠိ, ဆိုတော့ ယဟဲထီၣ်လံာ်စီဆှံကၠိလၢ ယတၢ်ပညိၣ်တၢ်ကွၢ်စိတအိၣ်ဘၣ်. ဒီး ယထီၣ်လံာ်စီဆှံကၠိတဆီဘၣ်တဆီ ကစၢ်ယွၤန့ၣ် အဲၣ်ဒိးသူယၤဒီးဃုထၢယၤ လဲၤကျဲဒ်န့ၣ်ဖိ, ဒီးတဆီဘၣ်တဆီန့ၣ် ယသးလဲလိာ်, ဒီးတုၤဆၢကတီၢ်ခဲအံၤဒၣ်လဲာ်န့ၣ် ယမၤဘၣ်လၢပှၤကညီဘျၢထံဃုဆၢ, ဆိုတော့ ကြၢးစဲးကြၢးဖိသ့ၣ် သးစၢ်သ့ၣ် တဘျီခီန့ၣ် ပတမဲဘၣ်, ပလီန့ၢ်ဘၣ် ကစၢ်ယွၤ. အဃိသတးဒီး ပဝဲသ့ၣ်တဖၣ်ပတၢ်အိၣ်မူပူၤစ့ၢ်ကီးန့ၣ် ပကဘၣ်ရ့ဒီးယွၤ, ပကဘၣ်သူၣ်ဘူၣ်သးစူၤ ကစၢ်ယွၤအဂီၢ်ထံး အဆၢကတီၢ်ဒၣ်လဲာ်န့ၣ် ပကဘၣ်တီဒီးယွၤလီၤ. တဘျီခီန့ၣ် ပလီတၢ်လီၤ. အဃိသတးဒီး ဒ်သိးဒီး ပတကဲထီၣ်ပှၤလၢအလီတၢ်တဂ့ၤအဂီၢ်စ့ၢ်ကီးန့ၣ် အဝဲအံၤမ့ၢ်ဝဲဒၣ်အကါဒိၣ်န့ၣ်လီၤ. ပမ့ၢ်ကွၢ်န့ၣ် စီၤၡံၣ်ၡိၣ်နီၢ်ကစၢ်ဒၣ်ဝဲ ပှၤနစၤရံးဖိလီၤ. ကစၢ်ယွၤဃုထၢအီၤလီၤ. စးထီၣ်လၢဖိဆံးန့ၣ် ကဘၣ်ပာ်ခိၣ်သူ, ဒ်န့ၣ်အသိးန့ၣ် ဒ်ကစၢ်အတၢ်ဘၣ်သးအသိးကဘၣ်အိၣ်မူ. ဘၣ်ဆၣ်သနာ်က့န့ၣ် အဝဲအတၢ်အိၣ်မူလီန့ၢ်ကစၢ်ယွၤလီၤ. အိၣ်မူဒ်အဝဲအတၢ်ဘၣ်သး, အဝဲတၢ်အိၣ်မူန့ၣ် ပမ့ၢ်တဲန့ၣ် ကိးဝဲဒၣ်လီၤ. လၢခံကတၢၢ်န့ၣ် အဝဲ ဘၣ်လဲၤခီဖျိ ကီကီခဲခဲ တုၤအသးသမူ သံတစူၤဒၣ်လဲာ်. အဃိသတးဒီး အဝဲအံၤပမ့ၢ်ကွၢ်န့ၣ် တဘျီခီန့ၣ် ပတၢ်အိၣ်မူန့ၣ် ဒ်ကစၢ်ယွၤနဲၣ်ပှၤကျဲအသိး တဘျီခီန့ၣ် ပတကနၣ်ဘၣ်, ပလီဘၣ်ကစၢ်ယွၤ, တဘျီခီန့ၣ် ပတဲပရ့ဒီးယွၤ ဘၣ်ဆၣ်သနာ်က့န့ၣ် လၢကျဲတကပၤန့ၣ် ပလီဘၣ်ကစၢ်ယွၤ အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲအံၤစ့ၢ်ကီးန့ၣ် ပဝဲသ့ၣ်တဖၣ်ကိးဂၤဒဲး ပကဘၣ်ပလီၢ်ပသးလီၤ. ခဲအံၤန့ၣ် ပမ့ၢ်ကွၢ်န့ၣ် တၢ်လဲၤခီဖျိသ့ၣ်တဖၣ်အဖီခိၣ်ဒၣ်လဲာ်န့ၣ် တဘျီခီ ပဃ့ဘါထုကဖၣ်ဒီး ပတၢ်တိာ်သ့ၣ်တဖၣ်ကိးဝဲဒၣ်န့ၣ်လီၤ. ပကတိၤတၢ်ဒီးယွၤဒီး ပအၢၣ်လီၤအီလီၤသ့ၣ်တဖၣ်စ့ၢ်ကီးကိးဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် တဘျီခီလၢတၢ်ဆီၣ်သနံးအဖီခိၣ်ဒၣ်လဲာ်န့ၣ် ပတၢ်အၢၣ်လီၤအီလီၤဒီးကစၢ်ယွၤန့ၣ် လီၤမၢ် ဆီတလဲသ့ဝဲဒၣ်န့ၣ်လီၤ. မ့ၢ်ကဲထီၣ်ဒ်န့ၣ်န့ၣ် နမ့ၢ်ပှၤတဂၤလၢအလီတၢ်, နမ့ၢ်ပှၤတဂၤလၢအလီကစၢ်ယွၤလီၤ. အဃိသတးဒီး အဝဲအံၤစ့ၢ်ကီးန့ၣ် ပကဘၣ်ပလီၢ်ပသးလီၤ. ပဝဲသူၣ်ဘီၣ်သးစၢ်သ့ၣ်တဖၣ်ခါဆူညါ ခိၣ်နၢ်သ့ၣ်တဖၣ်လီၤ. အဃိသတးဒီးတနီၤန့ၣ် သုပှၤသးပှၢ်ဒဲး သုခိၣ်သုနၢ်ဒဲးအီၤန့ၣ် တဲဝဲဒၣ် လၢပဝဲသးစၢ်သ့ၣ်တဖၣ်ခါဆူညါခိၣ်နၢ်လီၤ. သုတဲဒ်န့ၣ်ဒီး သုတဆှၢပှၤ သုတသိၣ်လိပှၤ, ပကဲထီၣ်ခိၣ်နၢ်အဂ့ၤဒ်လဲၣ်. ဆိုတော့ စိၤဆၢကတီၢ် ပဝဲခိၣ်နၢ်သ့ၣ်တဖၣ်စ့ၢ်ကီးအရ့ဒိၣ်ဝဲဒၣ်န့ၣ်လီၤ. ဒ်သိးဒီးပဖိပလံၤသ့ၣ်တဖၣ် အသုတကဲထီၣ်ပှၤလီတၢ်လၢကစၢ်ယွၤအမဲာ်ညါအဂီၢ်စ့ၢ်ကီးန့ၣ် ပကဘၣ်နဲၣ်ဝဲသ့ၣ်ကျဲ, ပကဘၣ်ဒုးကဲထီၣ် ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢခါဆူညါအဂီၢ် တုၤလၢခါဆူညါတစိၤဘၣ်တစိၤစ့ၢ်ကီးန့ၣ် ပဖိပလံၤသ့ၣ်တဖၣ်စ့ၢ်ကီး ပဝဲသးစၢ်သ့ၣ်တဖၣ်စ့ၢ်ကီးန့ၣ် ကကဲထီၣ်ဝဲဒၣ် ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ပဝဲသ့ၣ်တဖၣ်စ့ၢ်ကီးန့ၣ် ဖဲခီဖျိလၢ ဖိသၣ် သးစၢ် တဆီဘၣ်တဆီလီၤ. လၢခံကတၢၢ်န့ၣ် ပကဲထီၣ်မံၤထူၣ်ပှၢ်တီဒီး ပကကဲထီၣ်ဖုသးပှၢ် ဖံသးပှၢ်သ့ၣ်တဖၣ်လီၤ. ဆိုတော့ တၢ်လဲၤခီဖျိတဆီဘၣ်တဆီအဖီခိၣ်န့ၣ် နတၢ်အဲၣ်လီၤဒီးကစၢ်ယွၤ ဒ်န့ၣ်အသိးန့ၣ် ကစၢ်ယွၤဆှၢခီဖျိနၤ လၢနတၢ်အိၣ်မူအပူၤ လၢအလီၢ်ကျဲသ့ၣ်တဖၣ်အဖီခိၣ်ဒၣ်လဲာ်န့ၣ် နကဘၣ်စံးဘျုးစံးထီၣ်ပတြၢၤက့ၤကစၢ်ယွၤဒီး နကဘၣ်တီဒီးကစၢ်ယွၤထီဘိတဘိယူၢ်ဃီစ့ၢ်ကီးန့ၣ်လီၤ. အကတၢၢ်ဖိတခါန့ၣ် နတၢ်ဘၣ်ထွဲတလီၤဒုးဒီးကစၢ်ယွၤ, ဒ်အသိးန့ၣ် နမ့ၢ်တလီၤန့ၢ်ယွၤန့ၣ် သုကကဲထီၣ်ပှၤတကလုာ်လၢကစၢ်ယွၤဆိၣ်ဂ့ၤသုလီၤ. အဃိသတးဒီးထါစံးထီၣ်ပတြၢၤ ဆၢဖးဒိၣ် 33 ဆၢဖိ 12 ပာ်ဖျါဝဲဒၣ် ပှၤတကလုာ်လၢယွၤမ့ၢ်ကစၢ်ပှၤဂီၢ်မုၢ်လၢ ယွၤဃုထၢလၢတၢ်န့ၢ်သါအဂီၢ်န့ၣ် ဘၣ်ဆိၣ်ဂ့ၤဝဲလီၤ. လီၤတံၢ်လီၤဆဲးလီၤ. ပဝဲသ့ၣ်တဖၣ်တစိၤဘၣ်တစိၤန့ၣ် ပဝဲ ဒ်ပမ့ၢ်ပှၤကြၢးဆၢကြၢးဖိသ့ၣ်တဖၣ်အသိးန့ၣ် တဆီဘၣ်တဆီန့ၣ် ပကဘၣ်ပဲက့ၤပတၢ်န့ၢ်သါသ့ၣ်တဖၣ်န့ၣ်လီၤ. ပသူၣ်ဘီၣ်သးစၢ်သ့ၣ်တဖၣ် မ့ၢ်ဝဲဒၣ်ပတၢ်န့ၢ်သါသ့ၣ်တဖၣ်, ပဖိပလံၤသ့ၣ်တဖၣ် မ့ၢ်ဝဲဒၣ်ပတၢ်န့ၢ်သါသ့ၣ်တဖၣ်လၢကစၢ်ယွၤအအိၣ်လီၤ. အဃိသတးဒီး ပဝဲဖိလံၤသ့ၣ်တဖၣ်စ့ၢ်ကီးန့ၣ် ပကဘၣ်သ့ၣ်ညါလီၤက့ၤပတၢ်မ့ၢ်တၢ်. တဘျီကီၢ် ပဝဲသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် ပတပာ်လုၢ်ပာ်ပှ့ၤပတၢ်အိၣ်မူ, ပတပာ်လုၢ်ပာ်ပှ့ၤပတၢ်မ့ၢ်တၢ်ဒီး ပလဲၤတၢ်လၢကျဲ လၢတဘျီခီၣ်န့ၣ် ပတကြၢးလဲၤသ့ၣ်တဖၣ် စ့ၢ်ကီးအိၣ်ထီၣ်သ့ဝဲဒၣ်. အဃိသတးဒီး ပဝဲသ့ၣ်တဖၣ်စ့ၢ်ကီးန့ၣ် ပကဘၣ်ကွၢ်ထံက့ၤ ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢအကြၢးဒီးတၢ်ဆိၣ်ဂ့ၤဆိၣ်ဝါ, အကြၢးဒီးတၢ်ဆိၣ်ဂ့ၤဆိၣ်ဝါ. တဘျီခီၣ်န့ၣ် ပကတိၤသကိးတၢ်ဒီး ပကတဲသကိးလီၤ. ယဲန့ၣ်ဘီ, ခါဆူညါယတၢ်တိာ်အီၤအိၣ်ဝဲဒၣ်ဒ်အံၤလီၤ. အခဲအံၤတၢ်အိၣ်သးအဖီခိၣ်န့ၣ်ဘီ, ယမၤမနုၤမးတသ့လၢၤဘၣ်. တဘျီခီၣ်န့ၣ် ပသးတုၤဒၣ်လဲာ် ဟးဂီၤဒီး တုၤဒၣ်လဲာ်ပတအဲၣ်ဒိးမၤတၢ်ဖံးတၢ်မၤ ဒ်န့ၣ်စ့ၢ်ကီးန့ၣ် ပတမၤဘၣ်ဘၣ်. ပကပာ်လုၢ်ပာ်ပှ့ၤသကိး ပတၢ်အိၣ်သး ပတၢ်မ့ၢ်တၢ်သ့ၣ်တဖၣ်ဒီး ပမ့ၢ်အိၣ်ကျဲးစၢးအဂ့ၤကတၢၢ် လၢဟံၣ်ဃီ အဝဲအံၤမ့ၢ်ဝဲဒၣ် ပမ့ၢ်မၤတၢ်အဂ့ၤကတၢၢ်န့ၣ်ဒုး ယၤဒီးယယွၤအတၢ်ဘၣ်ထွဲန့ၣ် ကဂ့ၤအါထီၣ်ဒီးကစၢ်ယွၤစ့ၢ်ကီးန့ၣ် ကသ့ၣ်ညါပတၢ်လိၣ်သ့ၣ်တဖၣ်ဒီး ကဆိၣ်ဂ့ၤဆိၣ်ဝါပှၤန့ၣ်လီၤ. အဃိသတးဒီး ပဝဲကျဲးစၢးကၢဖိသ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ် ပဝဲသ့ၣ်တဖၣ် ဒ်သိးဒီးပကကဲထီၣ် ပှၤတကလုာ်လၢအဘၣ်ဆိၣ်ဂ့ၤအဂီၢ်စ့ၢ်ကီးန့ၣ် မ်ပကကျဲးစၢးသကိးအဂ့ၤကတၢၢ် ခီဖျိလၢကစၢ်ယွၤအတၢ်ဖံးတၢ်မၤအပူၤ, ခီဖျိလၢဟံၣ်ဖိဃီဖိ ဒူၣ်ဖိထၢဖိ, မိၢ်ဒီးဖိ, ဖိဒီးမိၢ်, ဒ်အသိးန့ၣ်လၢတၢ်အိၣ်ဖှိၣ်အပူၤ, သရၣ်ဒီးပျဲၢ်, သရၣ်ဒီးဖိသ့ၣ်တဖၣ်, တၢ်ဘၣ်ထွဲသ့ၣ်တဖၣ်အဖီခိၣ်ဒၣ်လဲာ်န့ၣ်, မ်ပကမၤဂ့ၤထီၣ်အဂ့ၤကတၢၢ်, ဒ်သိးဒီး ပကဒိးန့ၢ်ဘၣ် ကစၢ်ယွၤအတၢ်နဲၣ်ကျဲ တၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ် မ့ၢ်တၢ်ဟ့ၣ်ဘါတဆံးတက့ၢ် ခီဖျိလၢမုၢ်ဟါနၣ်ရံၣ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်တၢ်, ဆိၣ်ဂ့ၤဘၣ်ပဝဲသူၣ်ဘီၣ်သးစၢ်သ့ၣ်တဖၣ်, ဆိၣ်ဂ့ၤဘၣ်ပဝဲကိးဂၤဒဲးန့ၣ်တက့ၢ်. မ်တၢ်ဘျုး.